တနံၤညါအံၤလၢမ့ၢ်ဝဲဒၣ်မုၢ်ဒဲးနံၤ လၢကလီၤဝါဒ် Sunday မ့ၢ်နီၤ, လၢအဝဲလၢ January ထီၣ် 4 သီ 2026 မ့ၢ်နီၤ. အဝဲကဲဒီးတက့ၤတဲပၠးကဒါဝဲဃးလၢ Venezuela တၢ်ဂ့ၢ်တကဲး, ဒီး Venezuela ဒီးပသ့ၣ်ညါတၢ်လီၤဝဲဒၣ်လၢ အမဲရကၤလဲၤဝဲလီၤ ဖီၣ်န့ၢ်ဝဲဒၣ် ကီၢ်ခိၣ်လၢ Maduro ဒီး အမဲရကၤတဲဝဲဒၣ်လၢ အကဲဝဲဒၣ်ပှၤတဂၤလၢ ခီမီမၤဆါအီၣ်တၢ်မူၤတၢ်ဘှီးလီၤဒီး ကဲဝဲပှၤတီခိၣ်ရိၣ်မဲဘၣ်ဃးလၢတၢ်မူၤတၢ်ဘှီး, ဘျီခီမီတၢ်မူၤတၢ်ဘှီးသ့ၣ်တဖၣ်န့ၣ်ဆှၢလၢအမဲရကၤမ့ၢ်နီၤ. နာ်က့တၢ်ဂ့ၢ်နီၢ်ကီၢ်ဒီး ပမ့ၢ်ကွၢ်လၢတၢ်ဂ့ၢ်တၢ်ကျိၤလၢနီၢ်ကီၢ်ကၢ်ဒီး Venezuela ဒ်သိးလၢပှၤနကွၢ်လၢ research လၢ Venezuela ထံကီၢ်ဒီး လၢအကဆှၢဝဲဒၣ်ကသံၣ်မူၤဘှီးလၢအမဲရကၤကီၢ်ဒီးလၢလီၤလူလီၤဘျၢၣ်ဒီးတအိၣ်ဘၣ်မး. နာ်က့ကသံၣ်မူၤဘှီးန့ၣ် ဟဲလၢကီၢ်ကိးဘ့ၣ်ဒဲးဃၣ်ဃၣ်လၢ ဟဲလၢ Venezuela အိၣ်ဒီးဟဲမ့ၢ် ဘၣ်ဆၣ်နာ်က့ဟဲလၢ Colombia အိၣ် ယဟဲလၢ Mexico အိၣ် ယဟဲလၢ Panama အိၣ် ယခီမီကသံၣ်မူၤဘှီးန့ၣ် တၢ်မၤ ဖဲလဲၣ်တၢ်မၤလဲၤမၤကၤအီၤ တၢ်မၤဆါအီၤန့ၣ် လၢတၢ်လီၢ်တဘျုးတီၤဒီး တဘျီတခီၣ်န့ၣ် ပၣ်ဃုာ်ဒီးပှၤခိၣ်ပှၤနၢ်ဒီး မ့ၢ်ဒၣ်ဝဲနာ်က့လၢ Maduro ကစၢ်ဒၣ်ဒီး အတမ့ၢ်နာ်က့ အမဲရကၤအီၤဒ်န့ၣ် အဝဲလဲၤနုာ်လီၤ တလဲၤဖီၣ် Maduro အီၤန့ၣ် တၢ်တထံၣ်န့ၣ် အဲၣ်ဒိးဝဲလၢထံကီၢ်န့ၣ် က control ဝဲကပၢဝဲလီၤမး, ကပၢဝဲလၢမုၢ်ကျိၤဝဲၤကွာ်တခီပၤကမီၤန့ၣ် ဒ်သိးလၢယတဲပူၤကွံာ်န့ၣ် တၢ်လၢ Venezuela န့ၣ် ကဲဝဲကီၢ်တဘ့ၣ်လၢအိၣ်ဒီးသိဒီဒူၣ်ဒီထၢ ဒီးကပၣ်က့ၤ နာ်က့အီၤဒီး မ့မ့ၢ်လၢကိးဝဲ rare earth န့ၣ် လၢလၢ ဃုဘၣ်ကီလၢလုၢ်ဒိၣ်ပှ့ၤဒိၣ်လၢပှၤတ့တၢ်ဖိတၢ်လံၤလၢ လုၢ်ပှ့ၤဒိၣ်သ့ၣ်တဖၣ်ဒီး ပထံၣ်လၢတၢ်ကစီၣ်အါထီၣ်ဘၣ်. ဘၣ်ဆၣ်သနာ်က့ဒီး တၢ်ဂ့ၢ်လၢအဂၤဒီး ကအိၣ်တခါခါဒံး ဒီးတၢ်ဂ့ၢ်လၢအဂၤတခါဒီး ပသ့ၣ်ညါတၢ် တရူးအီၤဒီး အဲၣ်ဒိးလဲၤယီၢ်လီၤခီၣ်ဖဲန့ၣ်က့ၤဒီး တရၢၡါနါဒီး အမဲရကၤဒီး ဖျါလၢအမဲရကၤန့ၣ် တူၢ်လိာ်ဝဲတသ့ဘၣ်. ဘၣ်မနုၤလဲၣ် တၢ်လၢ Venezuela ဒီးအမဲရကၤန့ၣ် အဘၢၣ်စၢၤန့ၣ် တၢ်တအိၣ်နီတမံၤ အိၣ်ဒၣ်ပီၣ်လဲၣ်ပူၤလီၤန့ၣ် အိၣ်ပီၣ်လဲၣ်ပူၤအဃိန့ၣ်ဒီး အဒိ Russia ဒီးတရူးလဲၤနုာ်လီၤဖဲန့ၣ် နုာ်လီၤမ့ၢ်အါလံဘျီလီၤ မ့ၢ်တယၢၢ်မ့ၢ်ဃၢလီၤဒီး ဆိကမိၣ်လၢအမဲရကၤန့ၣ် တူၢ်ဝဲတန့ၢ်ဘၣ်တၢ်ဂ့ၢ်ပၣ်န့ၣ်ဒီးပၣ်က့ၤမ့ၢ်နီၤ. အဂၤတမံၤအီၤဒီး Maduro အီၤဒီး လၢယတဲလၢပူၤကွံာ်န့ၣ် အဝဲကဲကီၢ်ခိၣ်န့ၣ်ဒီး ကဲဝဲခံ ကဲဝဲဒၣ်ခံဝီလံ, ခံဝီလံလီၤဒီး ခီမီဒီးကဲထီၣ်ဝဲသၢဝီတဝီတၢ်မၤလၢထံရူၢ်ကီၢ်လၢအတၢ်ဘျၢသဲစးခိၣ်သ့ၣ်အီၤဒီး ယတဖးပၠးနီတဘျီယဘၣ်မ့ၢ် လၢ Venezuela ဒီး ပှၤတဂၤန့ၣ် ကဲန့ၢ်ကီၢ်ခိၣ်န့ၢ်ပှဲၤဘျီလဲၣ်ဒီး ယတဲတဘၣ်နာ်က့ဒီး အဝဲတဲကဲဝဲကီၢ်ခိၣ်န့ၣ် ခံဘျီလံတၢ်တအါမးဒီး အဝဲကကဲထီၣ်ဝဲသၢဘျီဒီးလၢ ပှၤလၢအဲၣ်ဒိးကဲကီၢ်ခိၣ်သ့ၣ်တဖၣ်ဒီးသးတမံအီၤဘၣ်မ့ၢ် ခီမီဒီးတူၢ်လိာ်ဘၣ်, ဒီးပှၤတဲအီၤလၢလံၣ်အီၤမဲမ့ၢ်ဂ့ၤ အမၤလံၣ်အီၤကဘျံးအီၤကဘျီ ပှၤတဲအီၤကလုာ်ကလုာ်လီၤ. အဝဲန့ၣ်တခါဒီး မ့ၢ်တဲတၢ်တုၤလၢလၢာ်ဒီး အမဲရကၤအီၤဒ်န့ၣ် ဒ်သိးလီၤဆီလၢကီၢ်အမဲရကၤကီၢ်ခိၣ် Trump အီၤဒ်န့ၣ် ထီဘိန့ၣ် အဝဲအဲၣ်ဒိးပှၤထံပှၤကီၢ်လီၤ. လၢအပူၤကွံာ်န့ၣ် Canada ဒၣ်လဲာ်န့ၣ် ကအဲၣ်ဒိးကဲဒၣ်ဝဲလၢထံကီၢ်, ကအိၣ်ဒၣ် Canada ဒၣ်န့ၣ် ကအဲၣ်ဒိးပၢဝဲ အဝဲဒၣ် Greenland ကအဲၣ်ဒိးပၢဝဲဒၣ်, ကအဲၣ်ဒိးပၢဝဲကီၢ်တဘျုးဘ့ၣ်ခီမီန့ၣ် လၢကီၢ်အမဲရကၤကီၢ်ခိၣ်ခဲတဂၤအီၤဒ်န့ၣ် အဝဲအတၢ်ဆိကမိၣ်န့ၣ် အါလၢတၢ်တပၤန့ၣ်မး, လၢခးပၢဝဲထံပှၤကီၢ်ခးဟံးန့ၢ်ဝဲတၢ်ဖိတၢ်လံၤမး. အဃိန့ၣ်ဒီး ပမ့ၢ်ကွၢ်က့ၤလၢတၢ်ကစီၣ်ဟးထီၣ်က့ၤလၢ အကိးဒၣ် Cody Wetwell မး Cody Wetwell ဒီး တၢ်ကစီၣ်ဟးထီၣ်ဝဲန့ၣ် တချုးလၢတၢ်လဲၤဖီၣ်ဝဲဒၣ် ဖါတံၢ် Maduro ဘၣ်န့ၣ် အဝဲ Venezuela ကီၢ်ခိၣ်ဘၣ်န့ၣ် ခီမီန့ၣ် အမဲရကၤန့ၣ် နလဲၤအိၣ်ဖှိၣ်ဝဲဒၣ်လၢ UAE, UAE န့ၣ် ကဲဝဲဒၣ်တၢ်ဘၢၣ်စၢၤလၢတဲသကိးတၢ်ဒီး အမဲရကၤဒီးလၢတၢ်အိၣ်ဖှိၣ်ပူၤန့ၣ် ပာ်ဝဲဒၣ်ဒီးကီၢ်ခိၣ်ခံလၢ Maduro လၢ Venezuela ကီၢ်ခိၣ်ခံလၢခဲခဲန့ၣ် ကိးဝဲဒၣ်လၢ Delcy အဝဲ Delcy Rodrigo ကိးတဘၣ်ဘၣ်လၢအမံၤ, အဝဲန့ၣ် အဝဲထံၣ်လီၤမး တၢ်ကီၢ်ခိၣ်ခံဒီး အဝဲထံၣ်လိာ်သးဒီးအမဲရကၤန့ၣ် ခီမီလၢ တၢ်ရဲၣ်တၢ်ကျဲၤအိၣ်လၢကသုးကွံာ်ဝဲဒၣ် Maduro ခီမီန့ၣ် မ့ၢ်တဲတၢ်တိလၢာ်န့ၣ် အတစဲး Maduro ဘၣ်မး, တစဲး Maduro အဃိဒီးကဖီၣ်ဝဲမး အဃိန့ၣ်ဒီး ကဖီၣ်ဝဲကသုးဝဲတခါဒီး ဃုထီၣ်ဝဲတၢ်ဂ့ၢ်တၢ်ကျိၤဒီး ပတဲမးလၢခံကတၢၢ်ဒီး က့ၤကတၢၢ်က့ၤဝဲဒၣ်လၢ တၢ်ဖီၣ်ဝဲ Maduro ခဲခဲအံၤမးနီၤ. အဃိန့ၣ်ဒီး တၢ်ဂ့ၢ်ကီလၢ အဝဲ Venezuela တၢ်ဂ့ၢ်ကီန့ၣ် အိၣ်တဘျုးခါညါ, Maduro န့ၣ်ဒီး ပှၤတစဲးဝဲအါဘၣ်က့ၤ, မ့ၢ်လီၤဒီးအသုးခိၣ်သုးနၢ်သ့ၣ်တဖၣ်ဒီး တမ့ၢ်လၢဆီၣ်ထွဲ support ယံၤဘၣ်တယၤ, တုၤလၢပှၤဖီၣ်ဝံၤမးန့ၣ် အသုးခိၣ်သုးနၢ်တဖၣ်န့ၣ်တဲလၢ ခီမီ မၢပျၢ်လီၤက့ၤ Maduro ဒ်န့ၣ်နၤ, အမဲရကၤဒ်ဒီး နဖီၣ်ဖီၣ်ဝဲဝံၤလီၤကပျၢ်နၤဘျီဘၣ်. ခီမီန့ၣ် နကဲခိၣ်ကဲနၢ်တဂၤန့ၣ် ပှၤအဲၣ်နၤကဘၣ်အိၣ်ယံၤမး, ခီမီသုးခိၣ်သုးနၢ်လီၤဆီဒၣ်လၢသုးခိၣ်သုးနၢ်သ့ၣ်တဖၣ်န့ၣ် ပှၤမၤသကိးတၢ်ဒီးနၤန့ၣ် အဲၣ်နၤကဘၣ်အိၣ်မး, ခီမီပှၤမၤသကိးတၢ်မ့ၢ်နၤမ့ၢ်တအဲၣ်နၤနီၤန့ၣ် ခီမီန့ၣ် မ့ၢ်တစဲးနၤန့ၣ် ကဲတၢ်ဂ့ၢ်ကီမး ဒ်သိးလၢ Venezuela case ဝဲန့ၣ်, အနီၢ်ကီၢ်ဒ်သိးလၢသုးခိၣ်သုးနၢ်မ့ၢ်ဂ့ၤ ခီမီထံကီၢ်ဒီတဘ့ၣ်န့ၣ် အိၣ်ဒီးတၢ်ဘံၣ်တၢ်ဘၢဝဲၤကျိၤ တၢ်အိၣ်ကလုာ်ကလုာ် တၢ်သ့ၣ်တဖၣ်န့ၣ် ကဘၣ်သ့ၣ်ညါခဲလၢာ်လီၤ. အမဲရကၤန့ၣ် ခဲမၤဒၣ်ဝဲန့ၣ် ဆၢကတီၢ်ဖဲမ့ၢ်ဂ့ၤန့ၣ် တၢ်ကစီၣ်န့ၣ်ကဘၣ်ဟးထီၣ်န့ၣ် ခီမီ information leak တၢ်ဂ့ၢ်တၢ်ကျိၤလၢအလီၤလုၢ်လီၤတဲာ် တၢ်ဂ့ၢ်တၢ်ကျိၤလၢအဖျါထီၣ်စဲးတမံၤန့ၣ် အိၣ်လီၤမး, နကဟ့ၣ်ဝဲဒၣ် ပှၤလၢတီခိၣ်ရိၣ်မဲဘၣ်ဃးလၢ တၢ်ဒီသဒၢခိၣ်ကျၢၢ်မ့ၢ်ထံကီၢ်န့ၣ် လၢအကဟ့ၣ်ဝဲဒၣ် အဝဲ Maduro အတၢ်ကစီၣ်လဲၣ်, တၢ်ကစီၣ်တဂ့ၤဘၣ် တဟါညါဒီး ဘၣ်သ့ၣ်အမဲရကၤဒီးကနုာ်လီၤမးန့ၣ် လ့တက့ၤဝဲတဟ့ၣ်အီၤတၢ်နီတဂၤဘၣ်. အိၣ်ဒၣ်တၢ်အကစၢ် security ဒီးကဲဝဲကီၢ်ခိၣ်တဂၤဒီးအကစၢ် security ဒၣ်ဝဲတဒူၣ်န့ၣ်လီၤ. ဘၣ်ဃးလၢသုးလၢတၢ်ဘံၣ်တၢ်ဘၢထံကီၢ်ရၢန့ၣ် ပှၤတဟ့ၣ်အီၤတၢ်ဂ့ၢ်တၢ်ကျိၤနီတမံၤအဃိန့ၣ်ဒီး ပမ့ၢ်တဲတၢ်ကတိၤလၢရၢန့ၣ် မီၤတူၢ်ရိၤကျၢၤနီတမံၤဘၣ်. တၢ်သီၣ်ထီၣ်တုၤလီၤဒီး ပှၤတုၤလၢလီၢ်မံခိၣ်ဒီး ပှၤတဲအီၤဒိၣ်ဖုလွဲၤလီၤ, တလွဲၤဝဲဒ်မၤနမီၢ်ဆၣ်လိဒီး မီၤတူၢ်ရိၤဘၣ်လွဲၤလီၤနၤ. အဃိန့ၣ် ပတဲတၢ်ကတိၤလၢလၢာ်န့ၣ် အဝဲန့ၣ် တၢ်အိၣ်သးန့ၣ် အလဲၤယၤန့ၣ် မီၤတူၢ်ရိၤအတၢ်ဂ့ၢ်န့ၣ် အဃိန့ၣ်ဒီး ပမ့ၢ်တဲတၢ်ကတိၤလၢလၢာ်န့ၣ် အဝဲန့ၣ် အလဲၤသးကၢ်န့ၣ်မး ခီမီန့ၣ် ပှၤဖီၣ်ဝဲအီၤဒီး ပှၤမၢကွၢ်လၢပှၤမၢဒိးထီၣ်ကဘီယူၤဒီး ဖါတံၢ်မီၤတူၢ်ရိၤဒီး ဘၣ်ဒိးထီၣ်ဝဲကဘီယူၤန့ၣ်မ့ၢ်ယၤ. ခီမီန့ၣ် ခီမီတၢ်ရဲၣ်တၢ်ကျဲၤဝဲန့ၣ် ဖါတံၢ်မီၤတူၢ်ရိၤကျၢၤနီတမံၤဘၣ်. ပှၤတသ့ၣ်ညါနီတစဲးစဲးဘၣ်. ခီမီပှၤအိၣ်လၢခိၣ်ဃၢၤဒၣ်န့ၣ် ကသ့ၣ်ညါနၤဟီ ဆိကမိၣ်သုးမုၢ်သံၣ်ဘိ သုးခိၣ်ကျၢၢ်ပှၤ ကမၢလၢအတဲဝဲဝံၤလံဒီး ပှၤလဲၤအိၣ်ဖှိၣ်လိာ်သးလၢဒိဟးန့ၣ် လၢဒိဟးလၢ UAE န့ၣ်မး United Emirates န့ၣ် အဝဲလဲၤအိၣ်ဖှိၣ်န့ၣ် တဲတကိးတၢ်ဂ့ၢ်ဝဲ ဆိကမိၣ်န့ၣ် တၢ်ဂ့ၢ်တၢ်ကျိၤကပာ်လၢဘျုးခါမး. အခီမီန့ၣ် အဂၤတမံၤအံၤန့ၣ် ကီၢ်ခိၣ်ခံဂၤန့ၣ် တစဲး တစဲးဝဲမီၤတူၢ်ရိၤဒိၣ်ဒိၣ်မးယဲၢ်မးမး ကီၢ်ခိၣ်ခွံဂၤတစဲးမီၤတူၢ်ရိၤဒိၣ်ဒိၣ်ယဲၢ်ဘၣ်အဃိန့ၣ်ဒီး အခီမီတၢ်ဂ့ၢ်တၢ်ကျိၤဝဲန့ၣ် ပာ်မးလၢ ကသုးဝဲဒၣ်မီၤတူၢ်ရိၤ အခီမီကဖျိးဝဲမီၤတူၢ်ရိၤန့ၣ် အဃိန့ၣ်ဒီး အဝဲန့ၣ်အီၤဒုဒီး တၢ်ဂ့ၢ်န့ၣ် တဘျုးခါပၣ်ဃုာ်အသးဒီးလၢမုၢ်ကျိၤဝဲၤကွာ်လၢကီၢ်အမဲရကၤအီၤဒု ခဲခဲအီၤဒု ဟးဃုန့ၢ်ဝဲတၢ်ထူးတၢ်တီၤ ကီၢ်တဘ့ၣ်လၢမ့ၢ်အိၣ်ဒီးတၢ်ထူးတၢ်တီၤန့ၣ် အဲၣ်ဒိးလဲၤဟံးန့ၢ်ဝဲတၢ်ဂ့ၢ်ပၣ်ကလုာ်ကလုာ်မး ခီမီ တၢ်လၢအမဲရကၤန့ၣ် ကဲဝဲဒ်သိး အဝဲလံာ်တဘ့ၣ်လီၤမး နကွၢ်လၢအနီၣ်တယၢ်လိၤ နကွၢ်လၢတၢ်ပနီၣ်န့ၣ် အမဲရကၤန့ၣ် ကဲဝဲလံာ်လီၤ. တၢ်လၢလံာ်န့ၣ်ထီဘိန့ၣ် ဟးယူၤလၢကအီၣ်တၢ်ဆၣ်လီၤမး အဝဲန့ၣ် ပဘၣ်နၢ်ပၢၢ်လၢဟးယူၤကွၢ်စူၣ်တၢ် ကလၢကအီၣ်ဘၣ်ဟၢဖၢဆၣ်အဂီၢ်လီၤ တၢ်လၢလံာ်န့ၣ် ခီမီဒီး ဟးယူၤဟးယူၤဒီး မ့ၢ်ထံၣ်ဝဲဒၣ်လၢယူၢ်စံၣ်အီၤဒီး ဝၢ်လီၤဖီၣ်ဝဲဒၣ် မ့ၢ်ထံၣ်ဒၣ်ဝဲလၢ တၢ်စံၣ်အီၤတမံၤမံၤလၢအီၣ်ဝဲသ့ဒီး အဝဲယူၤယူၤဒီး မ့ၢ်ထံၣ်ဝဲဒီး ဖီၣ်န့ၣ်အီၣ်ဝဲဒၣ်ဝဲလီၤမး အဝဲန့ၣ် အမဲရကၤန့ၣ် အဝဲကိးသးလၢ eagle မး အဝဲန့ၣ် ကိးဝဲဒၣ်လၢ လံာ်မးနီၤ လံာ်မ့မ့ၢ်လၢတရူးအီၤန့ၣ် dragon ပယိၤတရူးအီၤန့ၣ်ယါန့ၣ်မးနီၤ အဃိန့ၣ်ဒီး အဝဲအီၤဒုဒီး ဖါတံၢ်မီၤတူၢ်ရိၤအီၤဒုဒီး မၤတဘၣ် နကဲကီၢ်ခိၣ်နၤအံၤဒီး နဘၣ်သ့ၣ်ညါလီၤသးအံၤမ့ၢ်ဧါ. ခီမ့ၢ်တစဲးနၤမးအီၤဒုဒီး အလီၢ်မ့ၢ်အိၣ်လၢနဘၣ်စံၣ်လီၤဒီး နဘၣ်စံၣ်လီၤမ့ၢ်ဧါ. ခီမီဝဲခိၣ်ဖိန့ၣ် ယတဲဝံၤလံ တၢ်လၢတၢ်မိၣ်န့ၢ်သးလီ တၢ်လီၤပာ်အံၤန့ၣ် ဝဲလီၤပာ်နၢ်ယၢ်န့ၣ် ပာ်အံၤလီၤမး တူၢ်ရိၤဒီးလီၤပာ်နၢ်ယၢ်အံၤမး. ခီမီနသးနံၣ်အီၤဒုဒီး ခီမီနကဲကီၢ်ခိၣ်ဒီး ခံ term ဒီး နံၣ် 10 လံ နံၣ် 10 န့ၣ် အါအိၣ်ဂီၢ်လံမ့ၢ်ဧါ နံၣ် 10 ဘျဲၣ် နံၣ် 10 ဒီးအါဒီဒူၣ်လံဒီး မ့ၢ်ဧါ ကဲဘၣ်သးကဲတံၤတံၤလီၤဒုဒီး ပှၤလီၤပာ်တကိးလီၤပာ်လီၤတိၤလီၤသးလီၤနဒွးဘၣ်လၢ ဒ်သိးအမဲရကၤနာ်က့ Donald Trump န့ၣ် လီၤပာ်အံၤလီၤ. အဃိန့ၣ်ဒီး အဝဲန့ၣ် လီၤပာ်တကိးလီၤပာ်ဒိသးလီၤ လၢအန့ၣ်ဂံၢ်စၢ်ဒီးဂံၢ်ဆူၣ်တဂၤဒီး ဂံၢ်ဆူၣ်တဂၤဒီးမးလီၤမ့ၢ်ဧါ. အဃိန့ၣ်ဒီး တၢ်ဝဲန့ၣ်မ့ၢ်တၢ်ဂ့ၢ်တခါလၢ ပဘၣ်သ့ၣ်ညါတၢ်လၢဟီၣ်ခိၣ်ချၢအံၤန့ၣ် ယတဲသု အဝဲယတဲလၢပူၤကွံာ်တဘျီလံ ဟီၣ်ခိၣ်ချၢန့ၣ် ဒီးန့ၣ်လၢတၢ်ဂ့ၢ်သၢခါအံၤလီၤ. တၢ် ဟီၣ်ခိၣ်ချၢအံၤ တၢ်ဒုးတၢ်ယၤကတၢၢ်တသ့ဘၣ် မ့ၢ်လဲၣ်. ပှၤဟီၣ်ခိၣ်ဖိန့ၣ် အထံရူၢ်ကီၢ်သဲးမ့ၢ်တလီၤပလိာ်လိာ်သးဘၣ်န့ၣ် ကီၢ်တဘ့ၣ်တဘ့ၣ် အထံရူၢ်ကီၢ်သဲးမ့ၢ်တလီၤပလိာ်ဘၣ်မ့ၢ်ဂ့ၤ ပှၤကီၢ်တဘ့ၣ်ဃီမ့ၢ်ဂ့ၤ ပှၤတဒူၣ်ဒီးတဒူၣ်န့ၣ် အထံရူၢ်ကီၢ်သဲးမ့ၢ်တလီၤပလိာ်လိာ်သးဘၣ်န့ၣ် အအဲၣ်ဒိး မၤသံမၤဝီလိာ်သးဒုးလိာ်သး ယသးပယီၤကီၢ်ကဲကဲတၢ်ဂ့ၢ် မ့ၢ်အ democracy တဒူၣ် အဝဲတဒူၣ်န့ၣ်သုးဝဲန့ၣ် အတၢ်ထံၣ်တလီၤပလိာ်ဝဲလၢန့ၣ် အ့ၣ်လိာ်သးဒုးလိာ်သးမၤသံမၤဝီလိာ်သး ဒီးခံထံၣ်တထံၣ်န့ၣ် religion ideology ခီဖျိတၢ်ဘူၣ်တၢ်ဘါအဃိန့ၣ်အဂ့ၢ်န့ၣ် တၢ်ထံၣ်မ့ၢ်တလီၤပလိာ်ဘျီန့ၣ် အ့ၣ်လိာ်သးဝီလိာ်သး အဃိန့ၣ် ပထံၣ်လီၤဝဲပှၤကညီဖိတနီၤနီၤန့ၣ် ခီဖျိတၢ်ဘူၣ်တၢ်ဘါအဃိန့ၣ် အဖိန့ၣ်တကိးဝဲလၢဖိဘၣ် အိၣ်ဒီဒူၣ်ဒီထၢပှၤကညီကျါနာ်က့န့ၣ် ဖိန့ၣ်တပာ်လၢဒ်ဖိဘၣ်တနီၤန့ၣ် တၢ်ဘူၣ်တၢ်ဘါန့ၣ် ယူတခီနၢ်ဒၣ် မ့ၢ်နမ့ၢ် အခီမီန့ၣ် တၢ်ဒ်န့ၣ်တကလုာ်န့ၣ် အိၣ်လီၤမးအဃိန့ၣ် ဟီၣ်ခိၣ်ချၢန့ၣ် တၢ်ဃူတၢ်ဖိးန့ၣ် ယဆိကမိၣ် လၢကအိၣ်လီၤတံၢ်လီၤဆဲးန့ၣ် နဃုတဘၣ်ဘၣ်မး အိၣ်ဒၣ်လၢမ့ၢ်နၢ်ပၢၢ်လိာ်သး သၢထံၣ်တထံၣ်န့ၣ် ယတဲလၢအပူၤကွံာ်န့ၣ် လၢနီၣ်ဂံၢ်သၢတဖျၢၣ်အံၤန့ၣ် လၢဘၣ်ဃးလၢ သၢန့ၣ် independence ပှၤဟီၣ်ခိၣ်ဖိန့ၣ် တနီၤနီၤန့ၣ် အိၣ်လၢပှၤပာ်ဖီလာ်တကဲဘၣ် အဲၣ်ဒိးအိၣ်သဘျ့လီၤ. လၢအဲၣ်ဒိးအိၣ်ဒီးကစၢ်ထံသဘျ့ကီၢ်သဘျ့မ့ၢ်ဂ့ၤ လၢမုၢ်ကျိၤဝဲၤကွာ်မ့ၢ်ဂ့ၤ လၢတၢ်ဘူၣ်တၢ်ဘါမ့ၢ်ဂ့ၤ မ့ၢ်ဧါ ယတဲဝံၤလၢတၢ်ဘူၣ်တၢ်ဘါတနီၤနီၤန့ၣ် နတဘါတၢ်ဘၣ်ဒီးကွၢ်နၤတမုာ်ဘၣ် အိၣ်တဒူၣ်ဒံး ပှၤကညီဖိ ပှၤဟီၣ်ခိၣ်ဖိန့ၣ် တၢ်အိၣ်သးအိၣ်ယါန့ၣ်မး တမ့ၢ်ထဲကလုာ်ဂၤန့ၣ် နမ့ၢ်အိၣ်ဒီးလၢနဘၣ်ဘါတၢ်ဘါ နဘၣ်ပျးခံ အဝဲန့ၣ် ထံရူၢ်ကီၢ်သဲးညါလီၤ နမ့ၢ်တမၤ အထံရူၢ်ကီၢ်သဲးမ့ၢ်တဒ်သိးနၤဘၣ်န့ၣ် အထံရူၢ်ကီၢ်သဲးန့ၣ် နမ့ၢ်တမၤပိာ်ထံရူၢ်ကီၢ်သဲးထံဂၤန့ၣ် ကွၢ်နၤတမုာ်ဘၣ်. အဝဲ တၢ်ဂ့ၢ်တဖၣ်န့ၣ်အိၣ်မးအဃိန့ၣ်ဒီး ခီဖျိတၢ်ဂ့ၢ်ဝဲတနီၤ အဲၣ်ဒိးအိၣ်က့ၤသဘျ့အိၣ်လၢကျိာ်လၢကျါအံၤန့ၣ်အိၣ်မး. ဒီးလၢလွံၢ်ထံၣ်တထံၣ်အီၤဒ်န့ၣ် ပမ့ၢ်တဲလၢဟီၣ်ခိၣ်ချၢတၢ်ထူးတၢ်တီၤ တၢ်ထူးတၢ်တီၤန့ၣ် ပှၤတနီၤနီၤဟးဃုတၢ်ထူးတၢ်တီၤ ဟးဃုဝဲဒၣ် ထံကီၢ်တဘ့ၣ်ဒီးတဘ့ၣ်န့ၣ် မ့ၢ်အတၢ်ထူးတၢ်တီၤန့ၣ် အဝဲဒၣ်ပတဲလဲၣ် အတၢ်ထူးတၢ်တီၤန့ၣ် အိၣ်ဖဲလဲၣ် ဟးဃုအီၣ်တၢ်ဟးဃုလဲၣ်အိၣ်န့ၣ် ဟီၣ်ခိၣ်ချၢန့ၣ် တၢ်ဟီၣ်ခိၣ်ချၢမ့ၢ်အစိၤမ့ၢ်တကတၢၢ်ဘၣ်န့ၣ် တၢ်ဃူတၢ်ဖိးတအိၣ်ဘၣ်ဟီၣ်ခိၣ်ချၢ. ပှၤဟီၣ်ခိၣ်ဖိန့ၣ် တၢ်တ့လီၤဝဲဒၣ်မ့ၢ်ဒၣ် nature တခါလၢအသးပူၤန့ၣ် တဘျီခီန့ၣ် အသးဂ့ၤ တဘျီခီအသးတဂ့ၤဘၣ် တဘျီအသးဒိၣ်ထီၣ်တၢ် တဘျီတခီဒီးအသးခုၣ်လီၤ တဘျီခီန့ၣ် အသးပူၤန့ၣ် အိၣ်ပှဲၤထဲတၢ်မိၣ်န့ၢ်သးလီ တၢ်လီၤပူၤလီၤပာ်သ့ၣ်တဖၣ် အဝဲန့ၣ်အိၣ်လီၤ. အဝဲန့ၣ်ကသံၣ်တအိၣ်ဘၣ်လၢတၢ်တ့လီၤဝဲကသံၣ်တအိၣ်ဘၣ် ကဲဝဲဟီၣ်ခိၣ်န့ၣ် အတၢ်ဘၣ်တ့တခါ အဝဲအဃိန့ၣ်ဒီးပမၤတဘၣ်ဘၣ်. အဝဲန့ၣ်မ့ၢ်ဒၣ်တၢ်လၢဟီၣ်ခိၣ်ဖိဘၣ်ကွၢ်ဆၢၣ်မဲာ်တစိၤဝံၤတစိၤဒီး ဟီၣ်ခိၣ်တဖျၢၣ်အံၤဒုး အစိၤမ့ၢ်တကတၢၢ်ဘၣ်ဒီး ဟီၣ်ခိၣ်ဖျၢၣ်မ့ၢ်တဟးဂီၤဘၣ်. မ့တမ့ၢ်ပှၤဟီၣ်ခိၣ်ဖိအံၤအသံမ့ၢ်တလၢာ်ဘၣ်ဒီး ဘၣ်ဃးလၢတၢ်မၤသံမၤဝီ တၢ်အ့ၣ်လိာ်သးဝါလိာ်သး တၢ်သ့ၣ်တဖၣ်န့ၣ် အကအိၣ်ထီဘိလီၤမး မ့ၢ် အဒိဒ်သိးလၢ Donald Trump အတၢ်ဂ့ၢ် Donald Trump လဲၤမၤဝဲဒၣ် Venezuela အတၢ်ဂ့ၢ်ခဲခဲန့ၣ် ပမ့ၢ်ကွၢ်န့ၣ် တၢ်ဂ့ၢ်န့ၣ်အိၣ်မတၤလဲၣ် အိၣ်ဝဲဒၣ်လၢ တၢ်ဂ့ၢ်န့ၣ်အိၣ်မတၤလဲၣ် အိၣ်ဝဲဒၣ်လၢ political ideology ခီမီန့ၣ် အဲၣ်ဒိးလၢ Venezuela န့ၣ် နီၢ်ကီၢ်န့ၣ် Venezuela ကီၢ်ခိၣ် Maduro န့ၣ် ဘၣ်တၢ်ဃုထၢအီၤလၢကမျၢၢ်လီၤ. နဂီၢ်ဒီး ပှၤလၢအတနၢၤတၢ်ဖးဘၣ်သ့ၣ်တဖၣ်ဒီး တဲဝဲလၢ Maduro န့ၣ် လံၣ်အီၣ်ဆၣ် ခီမီန့ၣ် အကၢ်န့ၣ်မးနီၤ န Maduro နီၢ်ဂီၢ်န့ၣ် ပှၤလၢအထီဒါသ့ၣ်တဖၣ်န့ၣ် ဖီၣ်ပၢၢ်လီၤဝဲလၢဆူၣ်ပူၤက့ ခီမီပတဲမးလၢထံရူၢ်ကီၢ်သဲးတဒ်သိးဘၣ် အတၢ်ထံၣ်တဒ်သိးဘၣ်အဃိဒီး ကဲထီၣ်ဝဲဒုၣ်ဒါတထံၣ် ဒီးလၢလွံၢ်ထံၣ်တထံၣ်န့ၣ် ပှၤလဲၤဖီၣ် Maduro န့ၣ် ပတဲလၢပှၤလဲၤမၤ Maduro န့ၣ် ခီဖျိလၢ အဝဲဒၣ်လၢတၢ်ထူးတၢ်တီၤအဃိဒီး ခီဖျိ အဝဲ Venezuela အိၣ်ဒၣ်သိဒီဒူၣ်ဒီထၢမးတဲ အဃိန့ၣ်ဒီး လၢတၢ်ဂ့ၢ်ဝဲန့ၣ် ပာ်ယံာ်လီၤကီးမး အဃိန့ၣ်ဒီး တၢ်သံကွၢ်အိၣ်ထီၣ်လၢပှၤတနီၤဒုးတဲအမဲရကၤကလုာ်ကလုာ်လီၤ. မ့ၢ်လဲၣ် တၢ်သံကွၢ်အိၣ်ထီၣ်လၢ ထံကီၢ်တဘ့ၣ်ဒီးတဘ့ၣ်ဒီး မ့ၢ်ဘၣ်လဲၤမၤလိာ်သးန့ၣ် တၢ်ခွဲးတၢ်ယာ်အိၣ်က့ဧါ ဘၣ်မနုၤဃိ ထံကီၢ်တဘ့ၣ်တဘ့ၣ်ဘၣ်လဲၤမၤလီၤ ဒီးမ့ၢ်ကွၢ်က့ၤလၢ UN တၢ်သိၣ်တၢ်သီဖဲန့ၣ် ကပျးန့ၢ်သုက့ၤလၢ UN တၢ်သိၣ်တၢ်သီဖဲ UN တၢ်သိၣ်တၢ်သီလၢဘၣ်ဃးလၢတၢ်ဟံးဃာ်ဝဲဒၣ်န့ၣ် လၢတၢ်ဟံးဃာ်ဝဲလၢတၢ်ဘံၣ်တၢ်ဘၢအဂီၢ်န့ၣ် နီၣ်ဂံၢ်တၢန့ၣ် ပှၤလၢအဲၣ်ဒိးအိၣ်ဒီးထံသဘျ့ကီၢ်သဘျ့န့ၣ် ဘၣ်သူၣ်ထီၣ်တၢ်ပာ်အံၤ မ့ၢ်ယၤနီၤ ဘၣ်သူၣ်ထီၣ်ပဒိၣ်ပပှၢ် ထံဖိကီၢ်ဖိအိၣ်ဒီး capacity အိၣ်ဒီးအဟီၣ်ခိၣ်ဂီၤ နီၣ်ဂံၢ်ခံန့ၣ် ဘၣ်ဃးလၢ federal အဃိထံကီၢ်တနီၤလၢအိၣ်သူၣ်အသးလၢ federal သ့ၣ်တဖၣ်န့ၣ် အခီမီန့ၣ် အကဘၣ်အိၣ်မူဒ်သိး အဝဲ ထံကီၢ်ဝဲန့ၣ် တၢ်သိၣ်တၢ်သီလီၤမး. အဃိန့ၣ် ထံကီၢ်လၢတၢ်အိၣ်ဃုာ်အီၣ်ဃုာ် ထံကီၢ်တနီၤ အိၣ်သးလၢ အိၣ်သူၣ်အသးလၢ အဝဲတၢ်အိၣ်ဃုာ်အီၣ်ဃုာ်မး, ဒီးထံကီၢ်တနီၤဒီး အကဲဝဲဒၣ် unitary မး. အဃိန့ၣ် အဝဲမ့မ့ၢ်လၢ unitary အီၤဒီး ထံၣ်ဘၣ် unitary အဃိန့ၣ် unitary န့ၣ် ပှၤတတဲကြီဘၣ်. မ့ၢ်လဲၣ် နမ့ၢ်ကၢ်လီၤ KNU န့ၣ် အတတဲ unitary ဂ့ၢ်နီတဘျီဘျီဘၣ်. အဝဲတဲဒၣ် federal တတိၤလီၤ. အဃိန့ၣ် ကဘၣ်သ့ၣ်ညါအဃိန့ၣ် ပှၤကညီ ပှၤလၢ သုမ့ၢ်အဲၣ်ဒိးမၤလိအီထံရူၢ်ကီၢ်သဲးန့ၣ် တၢ်ကတိၤလၢတၢ်လၢ federal န့ၣ် တၢ်လၢ federal န့ၣ် opposite ဝဲဒၣ်ဒီး unitary မးနီၤ. အဃိန့ၣ် federal န့ၣ် opposite ဝဲဒၣ်ဒီး unitary အဝဲန့ၣ် ပတဲလၢ vs unitary, unitary မးနီၤ. အဝဲန့ၣ် တၢ်လၢ unitary န့ၣ်အီၤန့ၣ် ပတဲမးလၢ ထံကီၢ်လၢအအိၣ်သူၣ်လီၤသးဒ်သိး စုခိၣ်သၣ်မးနီၤ. တၢ်လၢ unitary အဃိန့ၣ် ကီၢ်ပယီၤန့ၣ် အဝဲထံကီၢ်တဘ့ၣ်လၢအိၣ်သူၣ်လီၤသးဒ်သိး စုခိၣ်သၣ်မး unitary, ဒီးမ့ၢ်လၢ federal န့ၣ် ပတဲမးလၢထံကီၢ်တဘ့ၣ်လၢအိၣ်သူၣ်လီၤသးဒ်သိး စုညါသး, ခီမီစုနၢသ့ၣ်တဖၣ်န့ၣ်ဟူးဂဲၤန့ၢ်, ဒီးမ့မ့ၢ်လၢစုခိၣ်သၣ်အီၤဒ်န့ၣ် စုနၢတဖၣ်န့ၣ်ဟူးတန့ၢ်ဘၣ်, ကဘၣ်အိၣ် စုခိၣ်သၣ်မ့ၢ်လဲၤန့ၣ် ဘၣ်လဲၤ စုခိၣ်သၣ်မ့ၢ်အိၣ်န့ၣ် ဘၣ်အိၣ်ယၤန့ၣ်မးနီၤ. အဝဲန့ၣ်မ့ၢ်တၢ်တခါလၢအဝဲအိၣ်သူၣ်လီၤသး အဝဲန့ၣ်ထံကီၢ်ဒီး ဟီၣ်ခိၣ်ချၢထံကီၢ်န့ၣ် အိၣ်ဝဲခံကလုာ်လီၤမး, လၢဘၣ်ဃးလၢတၢ်အိၣ်သူၣ်အသးလၢကိး federal တၢ်အိၣ်ဃုာ်အီၣ်ဃုာ်, မ့ၢ်ဘျီဒ်န့ၣ် ကိးဝဲဒၣ်လၢ unitary အိၣ်ဒၣ်ထဲတခါဧိၤ အိၣ်ဒၣ်ထဲတမံၤဧိၤမးနီၤ. ခီမီန့ၣ် တမ့ၢ်လၢတၢ်အိၣ်ဃုာ်အီၣ်ဃုာ်ဘၣ် ခီမီန့ၣ် အဝဲန့ၣ်အိၣ်ဒၣ်လၢ ပှၤဖီလာ်လိၤလိၤယါန့ၣ်မး. ဒီးနမ့ၢ်ကွၢ်လၢ article နီၣ်ဂံၢ် 3 ဃီဒ်န့ၣ် ဘၣ်ဃးလၢ တၢ်ကသူၣ်ထီၣ်ထံသူၣ်ထီၣ်ကီၢ်လၢလီၤ အဝဲဒၣ်တၢ်တခါန့ၣ် အဃိန့ၣ်ဒီး exercise of the right ခီမီန့ၣ်ဒီး နထံကီၢ်တဘ့ၣ်နမၤဝံၤတၢ်ဟူးတၢ်ဂဲၤဂ့ၤ, အဃိန့ၣ် တၢ် article န့ၣ် အဝဲဟဲလီၤဝဲတခါတခါ ပၢၢ်ဒုးလၢအဂီၢ်န့ၣ် အဝဲ 4, 5, 6 န့ၣ်န့ၣ် တၢ်လၢ UN တၢ်သိၣ်တၢ်သီလၢတၢ်ကွဲးလီၤဝဲမိၢ်ပှၢ်ဘၣ်အံၤန့ၣ် တၢ်သိၣ်တၢ်သီတအိၣ်ဘၣ်လၢ ထံကီၢ်တဘ့ၣ်န့ၣ် လဲၤဒုးထံကီၢ်တဘ့ၣ်န့ၣ် တသ့ဘၣ်. ထံကီၢ်တဘ့ၣ်န့ၣ် ကလဲၤဖီၣ်ဝဲထံကီၢ်ဝဲန့ၣ် အခိၣ်အနၢ်န့ၣ် တသ့ဘၣ်န့ၣ် တၢ်သိၣ်တၢ်သီတအိၣ်ဘၣ်. နအိၣ်ဝဲဒၣ်လၢ နကဘၣ်ပာ်ကဲလိာ်သး, ခီမီနကဘၣ်ပာ်ကဲလိာ်သး ထံကီၢ်တဘ့ၣ်တဘ့ၣ်န့ၣ် ကဘၣ်ပာ်ကဲလိာ်သး, ထံကီၢ်တဘ့ၣ်တဘ့ၣ်န့ၣ် ခီမီန့ၣ် ကဘၣ်ဟံးဃာ်ဝဲအတၢ်မ့ၢ်တၢ်မး ယၤန့ၣ်ဒုးအိၣ်မး. နဃိန့ၣ် လၢအဝဲကွဲးဝဲလၢအဘၢၣ်စၢၤဘၣ်ဒုးန့ၣ် နာ်က့တၢ်တဖျၢၣ်လၢအဝဲကွဲးဝဲန့ၣ် ပဘၣ်နၢ်ပၢၢ်လၢ article နီၣ်ဂံၢ် 8 န့ၣ် ကွဲးဝဲဒၣ်လၢ No state has the right to intervene in internal or external conflict of another. ခီမီန့ၣ် လၢထံလီၢ်ကီၢ်ပူၤ တၢ်အ့ၣ်လိာ်ဝါလိာ်မ့ၢ်အိၣ်န့ၣ် ထံဂၤကီၢ်ဂၤလဲၤနုာ်စိးတသ့ဘၣ်. အဝဲန့ၣ် ဒီးထံကီၢ်တဘ့ၣ်ဒီးတဘ့ၣ်မ့ၢ်အ့ၣ်လိာ်သးန့ၣ် ပှၤလၢဂၤဟဲနုာ်စိးတသ့ဘၣ်. အဝဲန့ၣ် အတၢ်သိၣ်တၢ်သီတအိၣ်ကန့ၣ်လီၤ. အခီမီန့ၣ် အသ့ၣ်ညါဝဲလၢထံကီၢ်တဘ့ၣ်တဘ့ၣ်ကအ့ၣ်လိာ်သးန့ၣ်အိၣ်လီၤတံၢ်လီၤ. အဃိန့ၣ်ဒီး အဝဲတကွဲးဝဲဒၣ်လၢထံကီၢ်တဘ့ၣ်တဘ့ၣ်န့ၣ် အ့ၣ်လိာ်သးတသ့ဘၣ်န့ၣ် အကွဲးဝဲတသ့ဘၣ်. တၢ်ကွဲးဝဲသ့ဧါဒီး ခီမီထံကီၢ်တနီၤန့ၣ် ကအ့ၣ်လိာ်သးလီၤတံၢ်လီၤမး. တၢ်လၢဟီၣ်ခိၣ်ဖိန့ၣ် အ့ၣ်လိာ်သးတၢ်ဝဲဒီးတီမ့ၢ်ဝဲမးအ့ၣ်လိာ်သးဒီးအဃိန့ၣ် အကဲဝဲတၢ်ဘၣ်တ့တခါမး. အဃိန့ၣ်ဒီး ပမ့ၢ်ကွၢ်လၢ Venezuela ဒီး အဝဲန့ၣ် တၢ်သိၣ်တၢ်သီအိၣ်ကန့ၣ်အဃိန့ၣ်ဒီး ပမ့ၢ်ကွၢ်လၢ Venezuela တၢ်ဂ့ၢ်န့ၣ် ပှၤလၢ အမဲရကၤလဲၤခးဝဲ Venezuela န့ၣ် အကဲဝဲဒၣ် ကဲထီၣ်က့ၤဝဲဒၣ်လၢ external conflict ခီမီလၢ Venezuela ဒီးအမဲရကၤန့ၣ် ဝဲဒၣ်ကဲဝဲတၢ်ဘၣ်ဂံၢ် ကဲထီၣ်ဝဲဒုၣ်ဒါယၤန့ၣ်မးနီၤ. ကဲထီၣ်ဝဲဒုၣ်ဒါဒီးအမဲရကၤအဂံၢ်ဆူၣ်ဂီၤဒုဒီး အဝဲလဲၤမၤဝဲတဘျီဃီယၤန့ၣ်ဒီး တၢ်သံကွၢ်ပနီၤ တဲမးဃိလၢ Russia တနုာ်လီၤဘၣ်လဲၣ် အဝဲဒၣ် တရူးမ့ၢ်ဂ့ၤတနုာ်လီၤဘၣ်န့ၣ် အဃိန့ၣ် လၢ UN တၢ်သိၣ်တၢ်သီအိၣ်ပာ်စၢၤလံန့ၣ် no state have the rights မး အဝဲကွဲးဒၣ် အဝဲအတၢ်ခွဲးတၢ်ယာ်အတၢ်ဘၣ်လၢ အကလဲၤနုာ် no state have the right ဝဲဒၣ်နီၤ. တဘၣ်လၢကလဲၤ intervene ဝဲဒၣ် internal or external affair န့ၣ် တသ့ဘၣ်အဃိန့ၣ်ဒီး အဝဲန့ၣ် ကဲဝဲဒၣ်လၢ Venezuela ဒီးအမဲရကၤတၢ်ဂ့ၢ်ခဲန့ၣ် ကဲဝဲ Venezuela ဒီးအမဲရကၤတၢ်ဂ့ၢ်လိၤလိၤလီၤ. ပမ့ၢ်တဲတၢ်ကတိၤလၢဖုဖု Donald Trump ဒီး Maduro တၢ်ဂ့ၢ်အဃိန့ၣ်ဒီး ထံဂၤကီၢ်ဂၤမၤစၢၤတသ့နီတမံၤဘၣ်. ခီမီန့ၣ် Maduro န့ၣ် ထံဂၤကီၢ်ဂၤမၤစၢၤတသ့နီတမံၤဘၣ်. တရူးလဲၤမၤစၢၤတသ့ဘၣ်, Russia လဲၤမၤစၢၤတသ့ဘၣ်, အကဲဝဲဒၣ် external conflict မးနီၤ. အဝဲန့ၣ် အကဲဒၣ် external conflict ဝဲ. အဃိန့ၣ်ဒီး နမ့ၢ်အိၣ်လၢဟီၣ်ခိၣ်ချၢန့ၣ် ထံနကီၢ်မ့ၢ်အိၣ်န့ၣ် နကဘၣ်မုာ်ဒီးပှၤလီၤမး. ခီမီန့ၣ် နနီၣ်မ့ၢ်ဆံးဒီး နကနၣ်အါယဲ ယနီၣ်ဆံးဒုးတကဲထီၣ်ဘၣ်, ပှၤတနီၣ်ဒိၣ်ဒုးဒီး ပှၤမ့ၢ်တဲနၤဒီးတသ့ဘၣ်သ့ဒီး နကဘၣ်ဆီၣ်လီၤနသးဒီး နကဘၣ်အိၣ်လၢပှၤဖီလာ်မး, နကဘၣ် ကးဒံကးညၣ်မး, မ့ၢ်တဲပှၤကညီတၢ်ကျိၤ နဘၣ်ကးဒံကးညၣ်မ့ၢ်သ့မးနီၤ, ထံကီၢ်မ့ၢ်ဆံးသ့ၣ်တဖၣ်ဒီး နထံကီၢ်လၢအဒိၣ်ဒုးထီဘိန့ၣ် အဃုအီၣ်တၢ်ဆါမးမးလီၤအဃိန့ၣ်ဒီး တၢ်လၢပှၤဟီၣ်ခိၣ်ဖိန့ၣ် တၢ်အိၣ်မူန့ၣ် ဒ်သိးဒီး ဆၣ်ဖိကီၢ်ဖိလီၤမး, ခီမီန့ၣ် ထံကီၢ်လၢအဒိၣ်ထီသ့ၣ်တဖၣ်န့ၣ် အဲၣ်ဒိးအီၣ်ဝဲဒၣ်ထံကီၢ်လၢအဆံးသ့ၣ်တဖၣ်, ဒီးပှၤလၢအကျိၣ်စ့သ့ၣ်တဖၣ်န့ၣ် တဘျီဃီန့ၣ် အဲၣ်ဒိး အဝဲမၤနီၣ်ဃီပှၤလၢအကျိၣ်ဒိၣ်စ့ဒိၣ်ဝဲသ့ၣ်တဖၣ် မ့ၢ်ပတဲဒၣ်ဒီး ကၢ်သိးညၣ်န့ၣ် ညၣ်လၢအဒိၣ်သ့ၣ်တဖၣ်ဒီး ဂီၤမူဂီၢ်န့ၣ် ဘၣ်အီၣ်ဝဲညၣ်ဖိသ့ၣ်တဖၣ်မး, တၢ်အိၣ်သးန့ၣ်တလီၤဆီဘၣ် တၢ်လၢ nature န့ၣ်မးနီၤ. အဃိန့ၣ်ဒီးလၢတၢ်ဂ့ၢ်ဝဲန့ၣ် ကဲဝဲ external affair အဃိန့ၣ်ဒီး လၢ Venezuela ဒီးအမဲရကၤတၢ်ဂ့ၢ်န့ၣ် အကဲဝဲ external affair ဒီး ပမ့ၢ်တဲတၢ်ကတိၤလၢလၢ်န့ၣ် အမဲရကၤန့ၣ် အဒုၣ်ဒါအိၣ်ကီတဘျုးဘ့ၣ်ညါမး, ဒ်သိးလၢ Iran မ့ၢ်ဂ့ၤ အဒုၣ်ဒါ, ဒ်သိးတရူးမ့ၢ်ဂ့ၤ, ဒ်သိး Russia မ့ၢ်အမဲရကၤအဒုၣ်ဒါ, ဘၣ်ဆၣ်သနာ်က့ဒုၣ်ဒါနာ်က့လၢ ဖုဘၣ်ခိၣ်တုၤသိးလိာ်သးန့ၣ်လီၤဒုးမၤသး အဝဲမၤနၢ်ကၠိတဘူၣ်ယဲဘၣ်အမဲရကၤန့ၣ်, အကလဲၤမၤနၢ်ကၠိ Russia ဒီးမၤတဘူၣ်ယဲဘၣ်, ကလဲၤမၤနၢ်ကၠိတရူးဒီးမၤတဘူၣ်ယဲဘၣ်, ခီမီဖုဘၣ်ခိၣ်တုၤသိးမး. မ့မ့ၢ်အသိးလၢ Venezuela အီၤဒုးဒီး ပမ့ၢ်တဲတၢ်ကတိၤလၢလၢ်ဒီး အဝဲန့ၣ်ဒီး ဖုဘၣ်ခိၣ်ဖုထီဖးဒိၣ်ကံယံာ်အဃိန့ၣ်ဒီး တၢ်သီၣ်တဂၤဝဲဒီးအမဲရကၤယါလီၤဝဲန့ၣ်, အဃိန့ၣ်ဒီး အဝဲန့ၣ်ကိးဝဲ external conflict မးနီၤ. မ့ၢ်ယသိးလၢ ဖါတံၢ်မ့ၢ်အီၤလဲၤဒီး မုၢ်ဂၢ်ဆူၣ်က့ၤအ့ၣ်လိာ်သး NUG ဒီးပယီၤသုးအ့ၣ်လိာ်သးခဲခဲန့ၣ် ကိးဝဲ internal conflict ဝဲန့ၣ်, ထံဂၤကီၢ်ဂၤန့ၣ်လဲၤမၤဆူၣ်တသ့က့ဘၣ်န့ၣ်နာ်က့, လဲၤနုာ်လီၤဆူၣ်တသ့က့ဘၣ် အဝဲန့ၣ် internal conflict ဝဲ, လဲၤကွၢ်လၢအ့ၣ်လိာ်သးန့ၣ်ဒီး မ့ၢ်နၢၤတဂၤဒီးမ့ၢ်ဝဲနၢၤန့ၣ်, မ့ၢ်ရှုတဂၤဒီးမ့ၢ်ဝဲရှုန့ၣ်, နာ်က့ပှၤလၢအဂဲၤလိာ်ဝဲဒၣ်ရှုမဲရူ ရှုမဲရၣ်ခးတဲဝဲလဲၤလိာ်, မ့ၢ်နာ်က့မ့ၢ်နၢၤတဂၤနၢၤ မ့ၢ်ရှုဝဲရှုန့ၣ်, အကၢ်သိးလၢအမဲရကၤဒီး Venezuela တၢ်ဂ့ၢ်နာ်က့န့ၣ် ပှၤလၢဟးလူၤတဲဝဲ international law ပှၢ်တၢ်ဝဲန့ၣ် တဖိးသဲစးဘၣ် အမဲရကၤတပာ်ကဲဒၣ်မး, အမဲရကၤဒီးပာ်ကဲဝဲမး, ခီမီဒီးအဝဲအမူပာ် Venezuela ဒီးပာ်ဝဲလၢအဒုၣ်ဒါဒီး ဒုၣ်ဒါဒီးမၤဝဲဒုၣ်ဒါလီၤဒီး ဝံၤဖဲန့ၣ်လီၤမး, ခီမီဒီးပှၤလၢအဂၤတဂၤဒီး မ့ၢ်အဲၣ်ဒိးကဲထီၣ်ဒုၣ်ဒါအီၤဒုၣ်ဒါ နီၢ်မ့ၢ်ဆံးနီၣ်ဒီးအမဲရကၤကယါတၢ်ဒီးလီၤန့ၣ်, အဝဲန့ၣ်ဒီး ပာ်ယံာ်မးဒီးလၢတၢ်မိၣ်န့ၢ်သးလီလၢတၢ်လီၤပာ်ဖီခိၣ်န့ၣ် ပာ်ယံာ်မးယဲန့ၣ်, ခီမီတဂၤတဂၤလၢ တဆှီနီတဂၤဘၣ် မ့ၢ်တဲဒၣ်ဒီး Maduro န့ၣ် လၢထီၣ် Maduro န့ၣ် လၢ Hugo အစိၤန့ၣ်လံ အမဲရကၤန့ၣ် တစဲး Venezuela ဘၣ်န့ၣ် တမီၢ်လံဘၣ်, Hugo အစိၤန့ၣ်နာ်က့န့ၣ် ကူၣ်ကဒံကူၣ်ကဒါဝဲလဲၣ်ကိးဝဲဒၣ်မး, ကီၢ်ခိၣ်အမဲရကၤကီၢ်ခိၣ်တနီၤဒုး အတအဲၣ်ဒိးမၤတၢ်လၢ ခီမီနအိၣ်လၢနထံနကီၢ်ဒီးနလဲၤဖီၣ်န့ၢ်ဝဲထံဂၤကီၢ်ဂၤအခိၣ်န့ၣ်ဒုး တကြၢးတဘၣ်ဘၣ်မး, နမ့ၢ်ကဲဒုၣ်ဒါဘၣ်ဆၣ်သနာ်က့န့ၣ် အစှၤကတၢၢ်န့ၣ် ခီမီန့ၣ် နကဘၣ်တဲသကိးတၢ်တခါခါ ခီမီန့ၣ် ကဘၣ်အိၣ်မး, ဒ်သိးလၢအမဲရကၤလဲၤမၤဝဲ Venezuela ခါဒုး ပမ့ၢ်တဲတၢ်ကတိၤလၢဒုး အဆူၣ်တပျၢ်စဲး, ဆူၣ်တပျၢ်စဲးဘၣ်ဆၣ်သနာ်က့ တၢ်သိၣ်တၢ်သီလၢကတြီတအိၣ်ဘၣ်မးနီၤ, တၢ်သိၣ်တၢ်သီလၢကတြီတအိၣ်ဘၣ်, ဒီး ကဲဝဲဒၣ်ကီၢ်ခံဘ့ၣ်အတၢ်ဂ့ၢ်ကီအဃိဒီး အမဲရကၤဒီးဂံၢ်ဆူၣ်ဝဲဒီး အမဲရကၤနၢၤလီၤ, နဝဲန့ၣ် အခီမီန့ၣ် အဝဲန့ၣ်အိၣ်ကၢန့ၣ်ဒီး လၢနီၣ်ဂံၢ်နကွၢ်အထံကထံၣ်တထံၣ်န့ၣ် အဝဲန့ၣ် အထံကအိၣ်ထံၣ်ပှဲၤပှဲၤန့ၣ် မ့ၢ်ဝဲဒၣ်အခီမီန့ၣ် အထံကလၢကတြီဝဲထံကီၢ်ဝဲန့ၣ် လဲၤဖီၣ်ဝဲဒၣ်ထံကီၢ်ဝဲန့ၣ် အကီၢ်ခိၣ်တသ့ဘၣ် ထံကီၢ်ဝဲန့ၣ် ကလဲၤနုာ်လီၤဒုးဝဲထံကီၢ်ဝဲန့ၣ်တသ့ဘၣ်န့ၣ် အတအိၣ်ဘၣ် အထံကထံၣ်ပှဲၤအံၤန့ၣ်တအိၣ်ဘၣ်. အိၣ်ဝဲဒၣ်လၢဘၣ်ပာ်ကဲလိာ်သး ကီၢ်တဘ့ၣ်တဘ့ၣ်ဒီး ပာ်ကဲလိာ်သး ဘၣ်နၢ်ပၢၢ်လိာ်သး ဘၣ်ဟံးဃာ်ဝဲဒၣ် တၢ်သိၣ်တၢ်သီအခီမီန့ၣ် တၢ်ဂ့ၢ်ကီမ့ၢ်အိၣ်ဒီးလဲၤတဲသကိးလၢ UN အတၢ်အိၣ်ကန့ၣ်လီၤ. တၢ်လၢ UN အီၤဒုန့ၣ် အတၢ်စိတၢ်ကမီၤတအိၣ်ဘၣ်. ပမ့ၢ်တဲတၢ်ကတိၤလၢလၢ တၢ်လၢ UN န့ၣ် အကဲဝဲဒၣ် ပျဲၢ်စီတခါလၢတၢ်လဲၤတဲသကိးတၢ်ဂ့ၢ်ကီလီၤ. ဒီးတၢ်လဲၤတဲသကိးတၢ်ဂ့ၢ်ကီလီၤ တဲသကိးမ့ၢ်န့ၢ်တန့ၢ် မ့ၢ်တန့ၢ်ဘၣ်ဒီးဝံၤလီၤမး. တၢ်လၢ UN န့ၣ် အတၢ်စိတၢ်ကမီၤဒိၣ်ထီလၢအဂၤတအိၣ်ဘၣ်. တၢ်လၢ UN န့ၣ် အကဲဝဲကီၢ်အါဘ့ၣ်န့ၣ် ကီၢ်အါဘ့ၣ်ပာ်ဖှိၣ်ထီၣ်သးဒီးကဲထီၣ် UN မးနီၤ. အကဲဝဲဒၣ်ကဲထီၣ် UN အဃိန့ၣ်ဒီး ကိးလၢ United Nations န့ၣ် ခီမီကီၢ်အါဘ့ၣ်ပာ်ဖှိၣ်ထီၣ်သးအဃိန့ၣ် အကဲထီၣ်ဝဲတၢ်လီၢ်တခါလၢနတၢ်ဂ့ၢ်ကီမ့ၢ်န့ၣ် လဲၤဘှၣ်လီၤသကိးဖဲန့ၣ် ခီမီဒီးတနီၤဘှၣ်လီၤဝဲန့ၣ် တနီၤဒီးဘှၣ်လီၤဝဲတန့ၢ်ဘၣ်. ဒ်သိးလၢအမဲရကၤဒီး Venezuela တၢ်ဂ့ၢ်န့ၣ် အမဲရကၤဒီး အဝဲဒီးဂံၢ်ဘါဆူၣ်ဂီၤဒီး အါတက့ၢ်လၢအမၤဝဲဝံၤမးအဘှၣ်လီၤဝဲလၢလီၢ်ခံဂီၤအံၤထံ အမဲရကၤန့ၣ် အတၢ်မၤဝဲဒ်န့ၣ်လီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ တၢ်သိၣ်တၢ်သီန့ၣ် တအိၣ်တြီဝဲဒၣ်လၢ ထံကီၢ်ဝဲန့ၣ် ကလဲၤနုာ်ဖီၣ်ဝဲဒၣ် ထံကီၢ်ဝဲန့ၣ် ကီၢ်ခိၣ်တသ့ဘၣ်, ထံကီၢ်ဝဲန့ၣ် ကလဲၤနုာ်လီၤဖီၣ်ဝဲဒၣ် ကီၢ်ခိၣ်ဝဲန့ၣ်တသ့ဘၣ်အဃိန့ၣ်ဒီး တအိၣ်ဘၣ်. ခီမီအိၣ်ဒၣ်တၢ်လၢကွဲးဒၣ်လၢ internal conflict ဒီး external conflict လီၤ. ခဲခဲ Venezuela ဒီးအမဲရကၤန့ၣ် ကဲဝဲ external conflict ဒီးအမဲရကၤဒီးထံၣ်ဝဲလၢ Maduro န့ၣ် အခီမီန့ၣ် ကဲဝဲအမဲရကၤဒုၣ်ဒါအဃိဒီး အမဲရကၤလဲၤဖီၣ် အမဲရကၤလဲၤဖီၣ်မၤတူၢ်ရိဒီး အတၢ်န့ၣ်ဆိကမိၣ်ကကတၢၢ်ဝဲလီၤမး. အိၣ်ဒၣ်ကလဲၤကတီၢ်ထီၣ်ဝဲကီၢ်ခိၣ်ဒီး ခဲကဲဒုးမ့ၢ်ကွၢ်လၢတၢ်ကစီၣ်အီၤဒုးဒီး အဝဲဒၣ်ကီၢ်ခိၣ်ခံ အဝဲဒၣ်ကီၢ်ခိၣ်ခံလၢအဝဲ အလဲၤအိၣ်ဖှိၣ်ဝဲဒၣ်လၢ Doha တဂၤန့ၣ်အီၤဒုးဒီး အလဲၤအိၣ်ဖှိၣ်ဝဲလၢ Doha လၢ အခီမီန့ၣ် အကဖျိးဝဲမၤတူၢ်ရိတဂၤဒုး ကဲထီၣ်ဘၣ်ကီၢ်ခိၣ်လံမး. နဃိန့ၣ်ထီၣ်ဘၣ်ကီၢ်ခိၣ်လံအဃိန့ၣ်ဒီး ဘၣ်ဘၣ်ခိးကွၢ်က့ၤလၢဆူညါဒီးပတီၢ်မးနီၤ. အဃိန့ၣ်ဒီး မၤတဘၣ်ဝဲတၢ်လီၢ်ခိၣ်ချၢန့ၣ် ယတဲမကီၢ်လီၤ တၢ်ဃူတၢ်ဖိးဒီး ကမၤလၢဃူဖိးဒီးအိၣ်တသ့ဘၣ်. မ့ၢ်လၢပှၤဟီၣ်ခိၣ်ဖိန့ၣ် တနီၤတၢ်မိၣ်န့ၢ်သးလီအိၣ်လၢအဖၢပူၤန့ၣ် နမၤတဘၣ်နီတစိၤဘၣ်. အဝဲန့ၣ်တနံၤညါအဲၣ်ဒိးတဲကဒါလၢမၤတူၢ်ရိတၢ်ဂ့ၢ်ဒီး အမဲရကၤတၢ်ဂ့ၢ် ယသးလၢပယီၤကီၢ်ဒီးပှၤတဲပှၤပာ်လီၤတၢ်ဂီၤရၣ်မး ပှၤမၤတံၢ်မ့ၢ်အီၤလဲၤန့ၣ်ပှၤကလဲၤ ပယီၤကီၢ် အမဲရကၤတလဲၤမၤဃုာ်ဘၣ်တဲ ပယီၤကီၢ်န့ၣ် နဖါတံၢ်မ့ၢ်အီၤလဲၤဆ့ၣ်နီၤ ယတဲနၤအီထံချီအပိာ်မးတပျဲးဘၣ်အဃိန့ၣ် ပှၤကညီဖိန့ၣ် သုတလိၣ်ကနၣ်ပယီၤ မၤအီထံရူၢ်ကီၢ်သဲးကစၢ်ရဲၣ်န့ၣ်အါဒံး သုလဲၤကနၣ်အါယံၤသုခိၣ်နူာ်ဟးဂီၤလၢာ်လီၤ. ပယီၤတၢ်ကစီၣ်န့ၣ် သုတလိၣ်ကွၢ်ဘၣ် သုကွၢ်ပယီၤတၢ်ကစီၣ်အါဒံး သုခိၣ်နူာ်ဟးဂီၤလၢာ်လီၤ. အဃိန့ၣ် အဝဲန့ၣ် ခီမီန့ၣ် တၢ်လၢ ပယီၤကီၢ်န့ၣ် အိၣ်ဝဲဒၣ်လၢကီၢ်ပယီၤ အိၣ်ဝဲသရိာ်ဖီလာ် အမဲရကၤကလဲၤလီၤဒီး အမဲရကၤကဘၣ်ဆိကမိၣ်ဒၣ် တဘျုးနံၤတဘျုးနၤညါက့ၤ မ့ၢ်ဘျီန့ၣ်ဒီး အမဲရကၤန့ၣ် အမ့ၢ်ကလဲၤမၤဝဲ အမ့ၢ်ကလဲၤသုး အမ့ၢ်ကလဲၤဖီၣ်ဝဲမ့ၢ်အီၤလဲၤနာ်က့ ဆိကမိၣ်ကီၢ်ပယီၤန့ၣ် တၢ်ဆီတလဲအိၣ်ဘၣ် တၢ်ဆီတလဲတအိၣ်ဘၣ် တၢ်လီၤဆီမံမးတအိၣ်ဘၣ်. ဒီးအမဲရကၤန့ၣ် မ့ၢ်လဲၤနာ် တၢ်ကၢ်ဘၣ်ဘျုးကဘၣ်အိၣ်မး တၢ်လၢကီၤလၤဝါန့ၣ် တဲသု အတဟ့ၣ်ဆူၣ်တၢ်နီတမံၤဘၣ်. ကီၤလၤဝါန့ၣ် အတၢ်မ့ၢ်လၢာ်တဘးန့ၣ် ကဘၣ်န့ၢ်က့ၤဝဲခံဘး တၢ်ဝဲန့ၣ်ကီၤလၤဝါလုၢ်လၢ် ပဝဲပှၤကညီန့ၣ် ပသ့ၣ်ညါလၢပကမၤဘူၣ်ဖဲန့ၣ် ပကမၤဘူၣ်ဖဲန့ၣ် မၤမုာ်သးဖဲန့ၣ်လဲၤလိလီၤ. မုာ်သးမၤကလီဖဲန့ၣ် ပတၢ်မ့ၢ်အိၣ်တဘးန့ၣ် ပဘၣ်သးမၤဘူၣ်ခံဘးန့ၣ် ကီၤလၤဝါန့ၣ် တမ့ၢ်ယါန့ၣ်ဘၣ် တဲသု တၢ်လၢပှၤကီၢ်မုၢ်နုာ်ဖိန့ၣ် မ့ၢ်မၤဘူၣ်လီၤဝဲတဘးန့ၣ် ကဘၣ်န့ၢ်က့ၤဝဲခံဘး, မ့ၢ်ဟ့ၣ်လီၤဝဲတဘးန့ၣ် ကဘၣ်န့ၢ်က့ၤဝဲခံဘးလီၤ ပှၤသ့ၣ်တဖၣ်န့ၣ်. အဃိန့ၣ် ပှၤသ့ၣ်တဖၣ်န့ၣ် အဃိန့ၣ် ကဲဒိၣ်ကဲထီလၢတၢ်ဂ့ၢ်ဝဲန့ၣ်ပၢ်. အဃိန့ၣ် ဝဲပှၤကညီဒုး ပတၢ်မ့ၢ်အိၣ်တဘးန့ၣ် ပသးကညီၤယံၤလီၤ ပဟ့ၣ်လီၤယံၤလၢပတၢ်ဒိၣ်နီတမံၤလၢၤဘၣ်. အဝဲန့ၣ် တၢ်ဆိကမိၣ်ဆိကမးန့ၣ် လီၤဆီဖးဒိၣ်ညါမး. အဃိန့ၣ် ယကီၢ်ပယီၤရဲၣ်န့ၣ် ပယီၤအမဲရကၤကလဲၤမၤဂီၢ်န့ၣ် တယုၢ်တဲသု အဒိသိးလၢပှၤတဲ scammer scammer ပှၤကဖီၣ်န့ၣ် တၢ်တဖၣ်န့ၣ် အမဲရကၤလဲၤမၤနာ်က့ အမဲရကၤန့ၣ် မၤဟးဂီၤမံၤမၤဂၤသၣ်ဘၣ်. အိၣ်ဒၣ်အမဲရကၤကထုးထီၣ်လံာ်ထုးထီၣ်လၢတစဲးတမှဲၤ မၤသီၣ်မၤသဲဝဲလီၤ. လၢအကလဲၤနုာ်လီၤဖီၣ်နုာ်လီၤစၢၤဝဲဒီးနမၤဃုာ်ဘၣ်. ခီမီတကၢကီၢ်ဘၣ်မး လၢကီၤလၤဝါအဂီၢ်န့ၣ် လၢကဘၣ်တူၢ်လၢာ်သးဒီး ကဘၣ်ဘျၢလီၤကျိၣ်စ့မ့ၢ်ဂ့ၤ ကဘၣ် အတကၢကီၢ်ဘၣ်လၢ တၢ်လၢအကဒိးန့ၢ်ဘၣ်န့ၣ် တအိၣ်နီတမံၤဘၣ် မ့ၢ်တဲတၢ်ကတိၤလၢလၢာ်န့ၣ် ကီၢ်ပယီၤန့ၣ် ခဲခဲန့ၣ် တရူးဒီးနုာ်လီၤလံ Russia ဒီးနုာ်လီၤလံ India ဒီးအိၣ်ဖဲန့ၣ်အဃိန့ၣ် အမဲရကၤန့ၣ် အိၣ်ဒၣ်ကယီကဂီၤလီၤ စုနၢပူၤထံၣ်ပူၤထံၣ်လီၤဒီး ကွၢ်စူၣ်တၢ်လၢတၢ်ချၢဃံ တၢ်ဝဲန့ၣ်လီၤ. အဃိန့ၣ် ပပှၤကညီဖိဒုဒီး ပမ့ၢ် ပကဘၣ်မၤလိတၢ်ဒီး ဃုသ့ၣ်ညါထံဂ့ၢ်ကီၢ်ဂ့ၢ်မ့ၢ်အါ, ဃုသ့ၣ်ညါထံဂ့ၢ်ကီၢ်ဂ့ၢ်မ့ၢ်တအါဘၣ်ဒီး ပှၤကညီဖိန့ၣ်ဒီး အအိၣ်တၢ်မူကကတၢၢ်တၢ်လၢကါအံၤလီၤ. ခီမီဒီး နမ့ၢ်က့ၤခဲခဲန့ၣ် ယကးလိာ်ကွဲပှၤန့ၣ် ပှၤကညီထံ ပပှၤကညီဖိအံၤ အါတက့ၢ်လၢ ဘၣ်ကဲသုးကဲသံၣ်လီၤ ကဲသုး ပှၤဟ့ၣ်လီၤဒီးကျိတဟံၣ်တဖျၢၣ်ဒီးကျိတဖျၢၣ်တၢ်န့ၣ် ပမ့ၢ်တဲပှၤကညီဖိန့ၣ် ကဲထီၣ်ပှၤပူထီၣ်လီတၢ်ခဲလၢာ်လံကဲ rebel ဒီဖှဲးဒီတဝီဒီဝ့ၢ်လၢာ်လံ. အဃိန့ၣ်မၤတဘၣ်လၢၤဘၣ်. အဃိန့ၣ် တၢ်လၢနကဲ rebel န့ၣ် နကဲ rebel နကဲ rebel armed groups န့ၣ် တဘျီလၢ်လၢ်လၢပှၤမ့ၢ်အဲၣ်ဒိးယါနၤန့ၣ် ပှၤယါနၤလီၤ. ခီမီ တၢ်ဒီသဒၢလၢနဂီၢ်တမံၤမးတအိၣ်ဘၣ်မး ဟီၣ်ခိၣ်ချၢန့ၣ် ဟီၣ်ခိၣ်ချၢန့ၣ် နမ့ၢ်ကဲဝဲဒၣ်ပှၤပူထီၣ်လီထီၣ်တၢ်မ့ၢ်ဂ့ၤ ပှၤဖီၣ်တၢ်စုကဝဲၤမ့ၢ်န့ၣ် တၢ်ဒီသဒၢလၢနဂီၢ်န့ၣ်တအိၣ်ဘၣ်. အဝဲန့ၣ် ထံကီၢ်ဝဲန့ၣ် အိၣ်ဒီးအတၢ်စိတၢ်ကမီၤပှဲၤတုာ်လၢ ကမၤကၠီမၤပျီဝံၤနၤလီၤ. အဝဲန့ၣ် ပဘၣ်နၢ်ပၢၢ်အံၤန့ၣ် အိၣ်ဒၣ်လၢနကစၢ်ဘၣ်ဒီသဒၢလိာ်သးလီၤ. နကဲပှၤပူထီၣ်လီထီၣ်တၢ် နကဲပှၤဖီၣ်စုကဝဲၤန့ၣ် ခီမီန့ၣ်ဒီး တၢ်စုကဝဲၤမ့ၢ်တအိၣ်ဘၣ်လီၤဒီး နပှၤမ့ၢ်စှၤလီၤဒီး ပှၤကမၤတမီၤဆါလိာ်လီၤ. အဝဲန့ၣ်တၢ်ဂ့ၢ်ဝဲန့ၣ်လီၤမး. အဃိန့ၣ်ဒီး နံၤညါဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲန့ၣ်တခါဒီး တၢ်လၢအဂၤတခါအီၤဒ်န့ၣ် အဲၣ်ဒိးတဲကဒါက့ၤလၢ ဒီးလါ January 4 သီန့ၣ် ကဲဝဲကီၢ်ပယီၤတၢ်သဘျ့မုၢ်နံၤ. အဃိန့ၣ် ပှၤကညီဖိလၢဟးဂဲၤလိာ်ဝဲလၢကီၢ်ပယီၤ federal သ့ၣ်တဖၣ်ဒုဒီး လါ January 4 သီန့ၣ်ဒု မ့ၢ်ဝဲဒၣ်သုတၢ်သဘျ့မုၢ်နံၤလီၤ. အဃိန့ၣ် ဆိကမိၣ်လၢသုကမၤလၤကပီၤဝဲဒၣ်သုတၢ်သဘျ့မုၢ်နံၤ. ခီမီန့ၣ်ဒီး တၢ်လၢလါ January 4 သီန့ၣ် မ့ၢ်ဒၣ်ကီၢ်ပယီၤတၢ်သဘျ့မုၢ်နံၤ. တၢ်လၢနမ့ၢ်ဂဲၤလိာ်ဝဲလၢကီၢ်ပယီၤ federal အီၤဒုန့ၣ် မ့ၢ်ဒၣ်တၢ်အိၣ်ဃုာ်အိၣ်ဃုာ်လၢကီၢ်ပယီၤပူၤလီၤန့ၣ်. အဃိန့ၣ်ဒီး မ့ၢ်စ့ၢ်ကီးဝဲသုတၢ်သဘျ့မုၢ်နံၤလီၤမး. အဃိန့ၣ်ဒီး ယနၢ်ပၢၢ်လၢသုကမၤလၤကပီၤ ဒီးပှၤတနီၤဒုဒီး မ့ၢ်လၢကျိၣ်စ့အိၣ်သ့ၣ်တဖၣ်ဒုဒီး ကအီၣ်တကိးအီတကိး ကသူၣ်ဖှံသးညီတကိးလီၤမးနီၤ. အဝဲန့ၣ်မ့ၢ်ဝဲဒၣ်တၢ်သဘျ့မုၢ်နံၤလီၤ. မ့မ့ၢ်လၢပှၤလၢအလီၢ်ကီလၢကီၢ်သူလ့ၤထံသဘျ့ကီၢ်သဘျ့ဒုဒီး လါ January 4 သီဒုဒီး တမ့ၢ်သုထံသဘျ့ကီၢ်သဘျ့မုၢ်နံၤဘၣ်. အဝဲန့ၣ် မ့ၢ်ဒၣ်ဝဲဒၣ်ပှၤကီၢ်ပယီၤမုၢ်နံၤ ဝဲဒၣ်လၢ ပယီၤတၢ်သဘျ့မုၢ်နံၤ ဒီးမ့ၢ်ဒၣ်ပှၤလၢကအိၣ်ဃုာ်အီၣ်ဃုာ်ဒီးပယီၤသ့ၣ်တဖၣ်တၢ်သဘျ့မုၢ်နံၤလီၤမးဝဲန့ၣ်. အဃိန့ၣ် ဝဲန့ၣ်တခါဒီးလၢတၢ်သဘျ့လၢကီၢ်ပယီၤတၢ်သဘျ့မုၢ်နံၤန့ၣ် အံၤဝဲဒ်တဲဝဲဒၣ်လၢ ပယီၤပျၢ်လီၤက့ၤဝဲဒၣ်ပှၤဆူးဖိန့ၣ် အဂၤန့ၣ် 6000 ဘျဲၣ်က့ၤတဲဝဲဒၣ်. အဃိန့ၣ် ဖးအါယဲၢ်အဂၤ 6000 ဘျဲၣ်န့ၣ် နဘၣ်လုၢ်အီၣ်မ့ၢ်တၢ်လိာ်ကွဲဘၣ်ဝဲဒၣ်. အဃိန့ၣ် ပှၤကညီတၢ်ပၢၢ်ဆၢနံၣ်ပှဲၤန့ၣ် ဘၣ်လုၢ်အီၣ်ပှၤဂၤ 6000 ဘျဲၣ်န့ၣ် လုၢ်အီၣ်ဝဲကန့ၢ်ဧါ တဲတဘၣ်ဘၣ်. အဃိန့ၣ် ပယီၤန့ၣ် ယနၢ်ဘၣ်ယၤပယီၤန့ၣ် တဲဝဲဒၣ်ပှၤဆိးဖိန့ၣ် အိၣ်တကဂၤဘၣ်. မ့ၢ် 3000 4000 ညါပှၤဆိးဖိန့ၣ်အိၣ်အဃိန့ၣ် အဂၤ 6000 ဘျဲၣ်တပျၢ်လီၤဝဲဒၣ်ဒီး လီၤစှၤဝဲမ့ၤတပူၤန့ၣ် တၢ်ပှၤဆိးဖိန့ၣ် အိၣ်လၢဆိးပူၤ နဘၣ်ဒုးအီၣ်မ့ၤကိးနံၤဒဲးဒီး မ့ၢ်နဘၣ်ဒုးအီၣ်မ့ၤယံၤ နဘၣ်ဟ့ၣ်အီၤဒီးထံဒီး မ့ၢ်အိၣ်တဖၣ်စးတၢ်လၢာ်ဘူၣ်လၢာ်စှၤဘၣ်. နကျိၣ်မ့ၢ်အိၣ်ဒီးစ့မ့ၢ်ဒိၣ်ဘၣ် နမ့ၢ်တကဲလၢထံကီၢ်တဘ့ၣ်ပတီၢ်ဘၣ်ဒီး နလုၢ်အီၣ်န့ၢ်ဘၣ်. အဃိန့ၣ် အဝဲန့ၣ်မ့ၢ်ဒၣ်လၢတၢ်သဘျ့မုၢ်နံၤဒီး ပယီၤန့ၣ် အါတက့ၢ်လၢ တၢ်သဘျ့မုၢ်နံၤတခါဒီး အနံၣ်ထီၣ်သီတခါန့ၣ် ပယီၤန့ၣ် ပျၢ်လီၤက့ၤပှၤဆိးဖိမး, ခီမ့ၢ်ပှၤဆိးဖိလၢတၢ်ကမၣ်လၢအကြၢးလၢတၢ်ဘၣ်ပျၢ်လီၤက့ၤ အကြၢးလၢတၢ်ဘၣ်ပျဲပူၤအီၤသ့ၣ်တဖၣ်ဒီး ပှၤပျဲပူၤဝဲခဲလၢာ်လီၤမး. ကီးလီသူတၢ်ကတိၤလၢ pardon န့ၣ် ပျဲပူၤကွံာ်ဝဲမး ခီမ့ၢ်န့ၣ် တၢ်ကမၣ်သ့ၣ်တဖၣ်န့ၣ် ပူၤကွံာ်လံမးလၢ အဝဲတၢ်သဘျ့မုၢ်နံၤလၢမ့ၢ်ဝဲဒၣ်လါ January 4 သီမးနီၤ. လါ January 4 သီဒ်တလၢလံလၢ အဝဲဒၣ်လၢကီၢ်ပယီၤတပၤဒ်မးနီၤ, ထီၣ်လၢ 5 သီလံလၢပအိၣ်ဒ် 4 သီန့ၣ်လီၤမးနီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢ အဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးလီၤမးနီၤ. အဃိန့ၣ်ဒီး ပကဘၣ်ကွၢ်က့ၤလၢခါဆူညါ တၢ်ကအိၣ်သးဆီတလဲ 2026 ဝဲဒၣ်တလံ ဒီးလါအဂၤတမံၤအီၤဒ်ဒီး လါ January 5 သီဒ်ပှၤတနီၤနီၤ ဒ်သိးလၢ KTLA အီၤဒ် တဲဝဲကမၤဖျါထီၣ်ဝဲဒၣ် တၢ်သဘျ့အမုၢ်နံၤတခါက့ လၢအပူၤကွံာ်လၢလါ January 5 သီလၢပှၤ boycott ဝဲဒၣ်ပယီၤတၢ်သဘျ့မုၢ်နံၤန့ၣ် အဃိန့ၣ် ကမၤဝဲယဲဒီး ပဘၣ်ခိးကွၢ်မ့ၢ်န့ၣ်တခါဒီး ယတထံၣ်လၢ Facebook ပဝဲပီၢ်ယဲဘၣ်န့ၣ်တခါ အဂၤတမံၤအီၤဒီး လၢလါ January 31 သီန့ၣ် မ့ၢ်ဒၣ်တၢ်ပၢၢ်ဆၢမုၢ်နံၤလီၤ. ပှၤလၢအမၤတၢ်ပၢၢ်ဆၢမုၢ်ဒီး ပှၤလၢအီၣ်ဘၣ်သ့ၣ်တဖၣ်ဒီး ကမၤတၢ်ပၢၢ်ဆၢမုၢ်နံၤ ကလဲၤဝဲတနံၣ်ဝံၤတနံၣ် တလါဝံၤတလါလီၤမး ယဆိကမိၣ်န့ၣ် တၢ်ပၢၢ်ဆၢမုၢ်နံၤဒီး တၢ်လၢတၢ်ပၢၢ်ဆၢမုၢ်နံၤန့ၣ် အကတၢၢ်သ့ဒၣ်ကျဲခံဘိလီၤ. တၢတဘိန့ၣ်ပာ်လီၤတၢ်စုကဝဲၤ အဝဲန့ၣ်တၢ်ပၢၢ်ဆၢကတၢၢ်လံ. မ့ၢ်တပာ်တၢ်စုကဝဲၤန့ၣ် က့ၤကဲထီၣ်က့ၤမး integration ကတိၤ ခီမီတၢ်ပၢၢ်ဆၢန့ၣ် ကတၢၢ်သ့ဝဲဒၣ်လၢ integration ခီမီန့ၣ် က့ၤကဲက့ၤလၢထံကီၢ်ဝဲန့ၣ် အသုးသံၣ်ဒီးနတူၢ်လိာ်က့ၤဝဲထံကီၢ်ဝဲန့ၣ် အတၢ်သ့ၣ်တဖၣ်န့ၣ် အဝဲန့ၣ် အဝဲန့ၣ်တၢ်ပၢၢ်ဆၢန့ၣ်ကတၢၢ် ခံထံၣ်တထံၣ်န့ၣ် တၢ်ပၢၢ်ဆၢန့ၣ် အကတၢၢ်န့ၣ် ယသးလၢ နမ့ၢ်ဂဲၤလိာ်လၢထံသဘျ့ကီၢ်သဘျ့အီၤဒ်န့ၣ် နဘၣ်ဘိးဘၣ်ဒီးထံသဘျ့ကီၢ်သဘျ့မး နဘၣ် declare န့ၣ် အဝဲန့ၣ်တၢ်ပၢၢ်ဆၢကတၢၢ်မးနီၤ. အဝဲန့ၣ်အဒ်ဒီး နမ့ၢ်မၤဖးထီန့ၣ် နက့ၤလၢပယီၤကျါဒီး နက့ၤကဲပယီၤယဲဘၣ် နတမၤထံသဘျ့ကီၢ်သဘျ့ယဲဘၣ်ဒီး တၢ်ပၢၢ်ဆၢဒီးအကတၢၢ်ကတၢၢ်တသ့လၢၤဘၣ်. မ့မ့ၢ်လၢနမ့ၢ်အဲၣ်ဒိးလၢကတၢၢ်အီၤဒ်ဒီး အလီၢ်မ့ၢ်အိၣ်လၢနဘၣ်က့ၤမၤသကိးက့ၤဒီးပယီၤ, က့ၤအိၣ်က့ၤလၢပယီၤကျါ က့ၤကဲထီၣ်ပယီၤသုး အမၤက့ၤပယီၤထံရူၢ်ကီၢ်သဲး အိးထီၣ်က့ၤ party တခါခါအီၤဒ်ဒီး အဝဲန့ၣ် နဘၣ်က့ၤမၤဝဲန့ၣ် တၢ်ပၢၢ်ဆၢန့ၣ်ကတၢၢ်လီၤမး. အယဲသိး DKBA PC BGF န့ၣ် အတမၤတၢ်ပၢၢ်ဆၢမုၢ်နံၤလၢၤဘၣ် တၢ်န့ၣ် အဝဲန့ၣ် တၢ်ပၢၢ်ဆၢတအိၣ်လၢၤဘၣ်လၢအဂီၢ်န့ၣ် ပှၤမၤက့ၤတၢ်ပၢၢ်ဆၢမုၢ်နံၤန့ၣ် ခဲအံၤအိၣ်ကဒါ KNU တဒူၣ်လီၤ. အဝဲန့ၣ် KNU အီၤဒ်ဒီး ယဆိကမိၣ်န့ၣ် မၤတၢ်ပၢၢ်ဆၢလၢမၤဝဲမုာ်လီၤဂၤ, မၤတမုာ်ဘၣ်ဒီး ကဆိကမိၣ်ဝဲကျဲတဘိဘိလီၤဂၤမးနီၤ. မ့မ့ၢ်လၢ KTLA ဒီး အသီၣ်ဘၣ်ယၤတဲဝဲဒၣ် အတမၤတၢ်ပၢၢ်ဆၢမုၢ်နံၤလၢၤက့ဘၣ်, အကမၤကလဲာ်တၢ်သဘျ့မုၢ်နံၤအီၤ အဝဲန့ၣ်လဲၤ တၢ်ပၢၢ်ဆၢန့ၣ် ကဘၣ်ကတၢၢ်လီၤမး တမံၤ နမ့ၢ်တမၤဖးထီယါန့ၣ် အခီပညီတအိၣ်လၢၤမး ကလီၤတဲ meaningless လံမး. ပှၤကညီတၢ်ပၢၢ်ဆၢန့ၣ် အ meaningless အခီပညီတအိၣ်လၢၤဘၣ်. ခီမီန့ၣ် တမ့ၢ်တၢ်လၢအအိၣ်လၢအမိၢ်လံၤမိၢ်ပှၢ်လၢၤဘၣ်. အိၣ်ဒၣ်က့ၤလၢဟး အိၣ်ဒၣ်က့ၤလၢ ပှၤကညီတၢ်ပၢၢ်ဆၢန့ၣ် ကဲက့ၤလၢပယီၤထံရူၢ်ကီၢ်သဲး အတၢ်မၤကျဲတခါလံမး ခီမီန့ၣ်လဲၤ ကတနံၣ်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 ယါန့ၣ် အဃိန့ၣ်ဒီး အဝဲန့ၣ်မ့ၢ်ဒၣ်တခါလၢအဲၣ်ဒိးတဲက့ၤမးနီၤ. အဃိန့ၣ်ဒီးပှၤဒိကနၣ်တၢ်ဖိဧၢ, အဂၤတမံၤအီၤဒ်န့ၣ် တၢ်ဂ့ၢ်တၢ်ကျိၤလၢသုမ့ၢ်လၢယအဲၣ်ဒိးတဲ သုမ့ၢ်အဲၣ်ဒိးနၢ်ဟူအီၤဒ်န့ၣ် သု comment လီၤဖဲအဖီလာ်န့ၣ်သ့မး. ယအဲၣ်ဒိးနၢ်ဟူလၢယကတဲတၢ်ဂ့ၢ်တခါအံၤလီၤန့ၣ် သု comment န့ၢ်ယၤသ့လီၤဒီး ယဃုသ့ၣ်ညါမး. ယဃုသ့ၣ်ညါလၢမ့ၢ် ယကနၣ်လၢယတဲမ့ၢ်ဘၣ်ဒီး ယကတဲန့ၢ်သုမးနီၤ. အဃိန့ၣ်ဒီး ယတဲမ့ၢ်တဘၣ်အီၤဒ်ဒီး ယတဲတဘၣ်ယံၤဘၣ်. အဃိန့ၣ်ဒီး တၢ်ဂ့ၢ်တၢ်ကျိၤမ့ၢ်အိၣ်အီၤဒ်ဒီး ယကနၣ်လၢယတဲမ့ၢ်ဘၣ်ယံၤလီၤဒ်ဒီး ယမ့ၢ်နၢ်ပၢၢ်ယဒိၣ်ဒိၣ်ဆံး ယကတဲပၠးန့ၢ်သု မ့ၢ်ပှၤဒိကနၣ်တၢ်ဖိနီၤ. မ့ၢ်န့ၣ်ဒီး ယနာ်က့န့ၣ် ယတဲတၢ်မုာ်က့ နာ်က့အီၤဒ်ဒီး တၢ်တခါလၢယမ့ၢ်ထံၣ်လၢမ့ၢ်အိၣ်လၢ အဝဲမ့ၢ်တၢ်ဟ့ၣ်ခီဟ့ၣ်နီၤလၢကြၢးဟ့ၣ်ခီဟ့ၣ်နီၤဒီး ဟ့ၣ်ခီဟ့ၣ်နီၤမးနီၤ. အဝဲန့ၣ်မ့ၢ်တၢ်တခါလၢအဲၣ်ဒိးတဲကဒါလၢထါညါအံၤလီၤ. နာ်က့ဒ်တမံၤတမံၤဒ် ပဖါတံၢ်မီၤဒူရိၤဒ်အိၣ်လၢအမဲရကၤ အမဲရကၤကီၢ်ခိၣ် အမဲရကၤလဲၤဖီၣ်လၢအကီၢ်ဝံၤ ဟဲက့ၤပာ်လၢဆိးပူၤလံ. ဖါတံၢ်မီၤဒူရိၤဒ် မံတဝံၣ်အီၣ်တဝံၣ်ဘၣ်ဒ်တဲတဘၣ်ဘၣ်. OK, အိၣ်ဆူၣ်အိၣ်ချ့ ပှၤဒိကနၣ်တၢ်ဖိ မၤန့ၢ်အီၣ်ကဲပူၤဒုၣ်ပူၤဒါမးနီၤ.